တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်ခိၣ်နၢ်သ့ၣ်တဖၣ်လၢ ကလံၤကျါ လၢတၢ်ဆၢကတီၢ်တလီၤပလိာ်ဒီးပှၤသ့ၣ်တဖၣ်, ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤကိးဂၤဒဲးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး ပဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ပမ့ၢ်တကိးထီၣ်အမံၤဘၣ်ဆၣ်မ့ၢ်နီၤ, လၢအမၤစၢၤဆီၣ်ထွဲ ပဝဲတၢ်ကရၢအကၠိဖိသ့ၣ်တဖၣ်မ့ၢ်နီၤ, ပဆၢဂ့ၤဆၢဝါအီၤ, သုကမၤန့ၢ်အီၣ်ကဲအီၣ်ကုၢ်အီပှဲၤ, ဒီးသုတၢ်မူခါဆူညါန့ၣ် သုကဘၣ်ဘျုးလၢယွၤအါန့ၢ်ဒံးအလီၢ် မ့ၢ်ပတၢ်ဆၢဂ့ၤဆိသုန့ၣ်လီၤ. ဒီးတဂီၤညါအံၤန့ၣ် ပနီၢ်ကစၢ်ဒၣ်ယဲ ဃုထၢထီၣ်ယဲဒၣ် လံာ်စီဆှံဖဲဝံယံးရမံယၤအဆၢဒိၣ် 22 အဆၢဖိ 12 တုၤလၢ 14 ဒ်ပှၤပၢၤလီၢ်ဆ့ၣ်နီၤဖးထီၣ်ဝဲအသိးန့ၣ်လီၤ. ပနၢ်ဟူဘၣ် ဒ်န့ၣ်အသိးပထံၣ်ဘၣ်လၢ ဝံယံးရမံယၤန့ၣ် ပမ့ၢ်ဖးအီၤဒီတဆၢန့ၣ် အဝဲပာ်ဖျါထီၣ်ဝဲဒၣ် ဝံယံးရမံယၤအတၢ်ကွဲးန့ၢ်ဝဲဒၣ်တၢ်ပရၢသ့ၣ်တဖၣ် ဆူပှၤဘၣ်တၢ်စၢဃာ်လၢအလဲၤအိၣ်ဝဲဒၣ်လၢဘၤဘူလိၣ်သ့ၣ်တဖၣ်အအိၣ်န့ၣ်လီၤ. ဖဲခးနး 597 န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်အီၤ ပှၤလၢအတၢ်လၢ်အိၣ်သ့ၣ်တဖၣ် အါမးန့ၣ် ဘၣ်တၢ်ကိးက့ၤအီၤဆူဘၤဘူလိၣ် လၢအကထိတဖၣ်ကထိန့ၣ်လီၤ. ဖဲပာ်ဖျါထီၣ်ဝဲဒၣ် လၢဘၣ်တၢ်ကိးက့ၤအကျါန့ၣ်ဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ်စ့ၢ်ကီးအိၣ်ဝဲ, ပှၤလၢအတၢ်လၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး ဒ်န့ၣ်အသိး ဝံအဘျၣ်သ့ၣ်တဖၣ်စ့ၢ်ကီးအိၣ်ဝဲအါမးန့ၣ်လီၤ. ဒီးဖဲဒ်န့ၣ်ဒီး ဝံအဘျၣ်သ့ၣ်တဖၣ်န့ၣ် အဝဲသ့ၣ် စံးကတိၤဝဲဒၣ်လၢ တၢ်လၢဘၤဘူလိၣ်န့ၣ် တအံၤဘၣ်ဒီး ကဟးဂီၤကွံာ်ဒီးတၢ်ဆိၣ်မၢကဲကုၢ်သ့ၣ်တဖၣ်န့ၣ် ကဟးမၤကွံာ်ဒီးတအံၤဘၣ်န့ၣ် ပှၤလၢဘၣ်တၢ်ဆိၣ်မၢကဲကုၢ်အီၤသ့ၣ်တဖၣ်န့ၣ် ကက့ၤဘၣ်ဆူယရူၤၡလ့ၣ်လီၤ. ဖဲန့ၣ်န့ၣ် ဝံယံးရမံယၤဝဲနၢ်ဟူဝဲလီၤန့ၣ် အဝဲက့ၤကွဲးက့ၤလံာ်ပရၢဆူ ပှၤလၢတၢ်ဆိၣ်မၢကဲကုၢ်အီၤသ့ၣ်တဖၣ်အအိၣ်, ဒီးတဲဝဲဒၣ်ဖဲအံၤ တမ့ၢ်စှၤနံၣ်အတီၢ်ပူၤဘၣ်, သုကဘၣ်က့ၤဆူယရူၤၡလ့ၣ်န့ၣ် တမ့ၢ်တၢ်ဆၢကတီၢ်ဘူးဘူးဖိဘၣ်မ့ၢ်နီၤ. ဖဲပမ့ၢ်တဲလၢပကျိာ်ဒီး တမ့ၢ်စှၤနံၣ်အတီၢ်ပူၤဘၣ်. အဃိန့ၣ် လၢသုတၢ်အိၣ်လၢဘၤဘူလိၣ်ဆၢကတီၢ်န့ၣ် သူၣ်ထီၣ်သုတၢ်အိၣ်မူဂၢၢ်ဂၢၢ်ကျၢၤကျၢၤ, ဒ်န့ၣ်အသိးမၤအါထီၣ်ဝဲဒၣ်ပှၤကလုာ်အစၢၤသွဲၣ် တကးဒံးဘၣ်မ့ၢ်နီၤ, အိၣ်မူလၢပှၤလၢအပၢသုသ့ၣ်တဖၣ်အဖီလာ်ဂ့ၤဂ့ၤ, ဒီးကဲထီၣ်တၢ်ဘျုးတၢ်ဆိၣ်ဂ့ၤအဒိၣ်အါန့ၣ် တဘၣ်နာ်ဝံအဘျၣ်သ့ၣ်တဖၣ်အတၢ်ကတိၤတဂ့ၤ. ဒီးဖဲအံၤန့ၣ် ပမ့ၢ်ဖး ဖဲဝံယံးရမံယၤအဆၢဒိၣ် 22 အဆၢဖိ 12, 14 န့ၣ် ဖဲန့ၣ် သုကဘၣ်မ့ၢ်ပှၤသ့ၣ်တဖၣ်လၢအဃုကစၢ်ယွၤ ဒီးဘါထုကဖၣ်လၢကစၢ်ယွၤနီၤ. ဖဲအံၤန့ၣ် ဒီးလၢခံန့ၣ် အနံၣ် 70 မ့ၢ်ပူၤကွံာ်လီၤန့ၣ် ကစၢ်ယွၤ ကကတဲာ်ကတီၤန့ၢ်အီၤ လၢအဝဲသ့ၣ်တဖၣ်ကထူၣ်ဖျဲးလၢတၢ်မၢကဲကုၢ်အံၤန့ၣ်လီၤ. ဖဲအံၤပာ်ဖျါဝဲဒၣ်လၢ တၢ်ဆိၣ်မၢကဲကုၢ်အနံၣ် 70 အံၤအတီၢ်ပူၤဒၣ်လဲာ်န့ၣ် ကစၢ်ယွၤအိၣ်ဝဲဒီးပှၤအံၣ်စရ့လးအဃိသတးန့ၣ် တဂီၤညါအံၤ တၢ်ကစီၣ်အခိၣ်တီမ့ၢ်ဝဲဒၣ် ယွၤသးအိၣ်လၢမၤစၢၤပှၤထီဘိ, ယွၤသးအိၣ်လၢကမၤစၢၤပှၤထီဘိ, ယွၤသးအိၣ်လၢကမၤစၢၤပှၤထီဘိန့ၣ်လီၤ. ကစၢ်ယွၤမ့ၢ်ပှၤလၢအသးအိၣ်ပှၤလၢကမၤစၢၤပှၤထီဘိန့ၣ်လီၤ. လၢပဝဲတခီန့ၣ် ပကဘၣ်မ့ၢ်ပှၤသ့ၣ်တဖၣ်ဒ်လဲၣ်. တၢတဘီန့ၣ် တဲဘၣ်ပှၤလၢ ယွၤသးအိၣ်လၢကမၤစၢၤပှၤထီဘိ ထဲတမံၤပဘၣ်သန့ၤပသးလၢအီၤ, ထဲတမံၤပဘၣ်သန့ၤပသးလၢအီၤ. ပမ့ၢ်ကွၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အတၢ်စံၣ်စိၤတၢ်ကွၢ်ဆၢၣ်မဲာ်န့ၣ် အဝဲသ့ၣ် တၢ်ဆိၣ်မၢကဲကုၢ်အီၤတဘျီဘၣ်တဘျီ, တဘျီဘၣ်တဘျီန့ၣ်လီၤ. ဖဲချါခါနး 597 အပူၤန့ၣ် ပာ်ဖျါဝဲဒၣ်လၢအဝဲသ့ၣ်ဘၣ်တၢ်ဆိၣ်မၢကဲကုၢ်အီၤတၢတဘျီ လၢကီၢ်အဲၤကူပတူး, ဒီးဖဲန့ၣ်ပှၤလၢအပၢတၢ်န့ၣ်မ့ၢ်ဝဲဒၣ်စီၤပၤယိၤယၤကံၣ်န့ၣ်လီၤ. ဆၢကတီၢ်ဖဲန့ၣ်န့ၣ် ပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်ဘါထီၣ်ဝဲဒၣ် တၢ်ဂီၤတၢ်ဖီၣ်ဒီး အဝဲသ့ၣ်တဖၣ်သးပ့ၤနီၣ်ဝဲဒၣ်ကစၢ်ယွၤန့ၣ်လီၤ. အဃိန့ၣ် ဝံယံးရမံယၤဘၣ်ဟ့ၣ်ပလီၢ်လၢအဝဲသ့ၣ်ကဃုက့ၤယွၤ, ဒီးကဘါထီၣ်က့ၤယွၤ, ဒီးကကိးထီၣ်က့ၤယွၤန့ၣ်လီၤ. တဘျီဘျီ ပဝဲသ့ၣ်တဖၣ်စ့ၢ်ကီး မ့တမ့ၢ်လၢပနီၢ်ကစၢ်ဘၣ်တၢ်ဆိၣ်မၢကဲကုၢ်ပှၤဘၣ်ဆၣ်န့ၣ် ပသးအံၤန့ၣ် တၢ်ဆိၣ်မၢကဲကုၢ်အီၤလၢကျဲအဘိန့ၣ်လီၤ. ခီဖျိလၢတၢ်လီၢ်တၢ်လၤသ့ၣ်တဖၣ်ဆိၣ်မၢကဲကုၢ်ပှၤ, ခီဖျိလၢကျိၣ်စ့သ့ၣ်တဖၣ်ဆိၣ်မၢကဲကုၢ်ပှၤအဃိသတးန့ၣ် တဘျီဘျီတုၤဒၣ်လဲာ်လၢ ပဃၣ်ဒုးချၢဘၣ်ပသးလၢကစၢ်ယွၤစ့ၢ်ကီးအိၣ်ဝဲဒၣ်, တဘျီဘျီပလဲၤကပာ်ဝဲဒၣ်ကစၢ်ယွၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်နီၤ တၢ်ဒိဖိတခါတဲဘၣ်ပှၤ တဘျီန့ၣ် ပှၤဒီဖိပၢ်အိၣ်ဝဲဒၣ်ခံဂၤ, ဖိခွါတဂၤန့ၣ် အဝဲသးစဲထူဝဲဒၣ်ဖျၢၣ်ထူန့ၣ်လီၤ. ဒီးဖဲန့ၣ် ဖိခွါန့ၣ်ထူဖျၢၣ်ထူ အပၢ်တဂၤန့ၣ် ဖးဝဲဒၣ်တရံးစၢ်, ဖးဝဲဒၣ်တရံးစၢ်လၢဟံၣ်မဲာ်ညါဒီး ဖိခွါန့ၣ် ဂဲၤလိာ်ကွဲ ဂဲၤလိာ်ကွဲ ဂဲၤလိာ်ကွဲလီၤန့ၣ် အဖျၢၣ်ထူတဖျၢၣ်န့ၣ် လီၤတဲာ်ဝဲဒၣ်လၢထံပူၤန့ၣ်လီၤ. လီၤတဲာ်လၢထံပူၤန့ၣ် အပၢ်န့ၣ်ကွၢ်ဝဲဒၣ်ထံၣ်ဝဲ, ကွၢ်ဝဲဖိခွါတဂၤအံၤန့ၣ် ကဃ့တၢ်မၤစၢၤလၢသးအိၣ်ဆံးခါလဲၣ်, ဃ့တၢ်မၤစၢၤလၢသးအိၣ်ဆံးခါလဲၣ်. ဘၣ်ဆၣ်ဖိခွါအံၤန့ၣ် တဃ့ဘၣ်, ဂုာ်ကျဲးစၢးဝဲဒၣ်လၢအတၢ် ဂုာ်ကျဲးစၢးထုးထီၣ်ဝဲဒၣ်အဘီလိတဖျၢၣ်အံၤ, ထုးထီၣ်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 တုၤလၢအတန့ၢ်ဘၣ်မးဒီး အဝဲဟဲဆူအပၢ်အိၣ်ဒီးဟဲဃ့တၢ်မၤစၢၤန့ၣ်လီၤ. ဟဲဃ့တၢ်မၤစၢၤဒီး ဖဲန့ၣ်န့ၣ် အပၢ်တဲအီၤ, ယကွၢ် အပၢ်တဲအီၤလၢ ယအိၣ်ကတဲာ်ကတီၤသးလၢယကမၤစၢၤနၤ ဘၣ်ဆၣ်နတကိးထီၣ်ယၤအဃိသတးန့ၣ်လီၤ. မ့ၢ်တၢ်ဒိဖိတခါလၢ ပဝဲသ့ၣ်တဖၣ် ပတၢ်ကွၢ်ဆၢၣ်မဲာ်အပူၤန့ၣ် တဘျီဘျီန့ၣ် ပဂုာ်ကျဲးစၢးလၢပဂံၢ်ပဘါ, ပဂုာ်ကျဲးစၢးလၢပဂံၢ်ပဘါဒၣ်ပဝဲ ပတၢ်ဆိကမိၣ်ဒၣ်ပဝဲ ပတၢ်သ့တၢ်လၢ်ဒၣ်ပဝဲ တုၤဒၣ်လဲာ်လၢတဘျီဘျီန့ၣ် ပလီၤဘှါ ဒီးပကအုကစွါဘၣ်လၢကစၢ်ယွၤအလိၤ မ့ၢ်ကစၢ်ယွၤလဲၤကပာ်ကွံာ်လံပှၤလံဧါ, တထံၣ်ပတၢ်ကီတၢ်ခဲဘၣ်မ့ၢ်နီၤ. နီၢ်နီၢ်တခီန့ၣ် ပဝဲန့ၣ် ပတကိးထီၣ်ကစၢ်ယွၤဘၣ်နီၤ. ကစၢ်ယွၤန့ၣ်အိၣ်ကတဲာ်ကတီၤသးလၢကမၤစၢၤပှၤ, ပတကိးထီၣ်ဘၣ်. မ့ၢ်တခီန့ၣ် ပကျဲးစၢးလၢပတၢ်ဒၣ်ဝဲမ့ၢ်နီၤ, ပကျဲးစၢးလၢပတၢ်သ့ၣ်ညါနၢ်ပၢၢ်ပကစၢ်ဒၣ်ဝဲ, ဒီးဖဲလၢပလီၤဘှါဆၢကတီၢ်န့ၣ်နီၤ အကတၢၢ်န့ၣ်အိၣ်ဝဲဒၣ်လၢတၢ်ပာ်ဒ့ၣ်ပာ်ကမၣ်ဘၣ်ကစၢ်ယွၤ အိၣ်ဝဲဒၣ်အါမးလၢပတၢ်အိၣ်မူပူၤန့ၣ်လီၤ. အဃိသတးန့ၣ် မ့ၢ်တၢ်ဒိဖိတခါလၢ ပၢ်တဂၤတဲဘၣ်ဝဲဒၣ် ယသးအိၣ်လၢယကမၤစၢၤနၤ ဘၣ်ဆၣ်နတကိးထီၣ်ယၤဘၣ်အဃိန့ၣ် ဖဲပလီၤဘှါဆၢကတီၢ်န့ၣ်နီၤ အလီၢ်အိၣ်လၢ တၢ်ကီတၢ်ခဲတၢ်ကွၢ်ဆၢၣ်မဲာ် မ့ၢ်ဟဲတုၤပှၤဆၢကတီၢ်န့ၣ် ပသုတဂုာ်ကျဲးစၢးလၢပဂံၢ်ပဘါဒၣ်ဝဲတဂ့ၤ, မ့ၢ်တခီန့ၣ် ကိးထီၣ် တသ့ၣ်သန့ၤထီၣ်ပသးလၢကစၢ်သးဘိယွၤ, ကစၢ်ယွၤန့ၣ် အိၣ်ကတဲာ်ကတီၤသးလၢကမၤစၢၤပှၤထီဘိန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပှၤကွဲးလံာ်တဂၤတဲဝဲဒၣ် ပသုတကျဲးစၢးလၢပကဖီၣ်ကစၢ်ယွၤစ့ၢ်ကီး ပဝဲပှၤကညီ ပသးပ့ၤနီၣ်တၢ်သ့ ပလီၤဘှါသ့အဃိသတးန့ၣ် ပစုတပျၢ်ဝဲဒၣ်သ့န့ၣ်လီၤ. မ်ပကကျဲးစၢးလၢ ပကပျဲကစၢ်ယွၤဖီၣ်ပစု, ဖဲလၢကစၢ်ယွၤဖီၣ်ပစုဆၢကတီၢ်န့ၣ် ပတလီၤဘှါလၢၤဘၣ်, ဒ်န့ၣ်အသိး တပျံၤတပျၢ်လၢၤဘၣ်, ကဟံးဃာ်ပစုကျၢၤကျၢၤန့ၣ်လီၤ. အဃိန့ၣ် ပတၢ်အိၣ်မူပူၤ ပမ့ၢ်ဘၣ်ကွၢ်ဆၢၣ်မဲာ်ဒ်လဲၣ်ဘၣ်ဆၣ် ပကသန့ၤထီၣ်ပသးလၢယွၤ လံာ်စီဆှံတၢ်ကတိၤဒိအဆၢဒိၣ်3 အဆၢဖိ5 ဃုစံးဘၣ်ပှၤလၢ သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိနကျဲန့ၣ်လီၤ. ဒ်န့ၣ်အသိး ဝံယံးရမံယၤအဆၢဒိၣ်33 အဆၢဖိ3စ့ၢ်ကီးစံးဘၣ်ပှၤလၢ ကိးထီၣ်ယၤတက့ၢ်. ဒီးယကစံးဆၢနၤ ဒီးယကဒုးနဲၣ်နၤလၢတၢ်ဒိၣ်အထီတၢ်လီၤလးတဖၣ်လၢနတသ့ၣ်ညါဘၣ်န့ၣ်လီၤ. ဒီးတၢ်ခံခါတခါန့ၣ် ယွၤသးအိၣ်လၢကမၤစၢၤပှၤထီဘိ ထဲတမံၤဧိၤတီဒီးအီၤ, ထဲတမံၤဧိၤတီဒီးအီၤ, ပမ့ၢ်ကွၢ် ဟီၣ်ခိၣ်လၢပအိၣ်မူတဖျၢၣ်အံၤန့ၣ် တၢ်သးတီလိာ်သး စံၣ်လီၤစှၤလီၤဝဲဒိၣ်မး အဒိၣ်အါ တၢ်သးတီဒီးကစၢ်ယွၤန့ၣ် စှၤလီၤဝဲဒၣ်ဒိၣ်မးန့ၣ်လီၤ. ပှၤတနီၤခီဖျိလၢတၢ်ထူးတၢ်တီၤသ့ၣ်တဖၣ်ဒိၣ်ဘၢအီၤအဃိသတးန့ၣ် အဝဲသ့ၣ်အတၢ်သးတီဒီးဟံၣ်ဖိဃီဖိအဒိၣ်အါ တၢ်သးတီဒီးကစၢ်ယွၤသ့ၣ်တဖၣ် စှၤလီၤဝဲဒၣ်ဒိၣ်မးန့ၣ်လီၤ. ဒီးဒ်န့ၣ်အသိး ပှၤတနီၤန့ၣ် တဘျီဘျီန့ၣ် အၢၣ်လီၤတၢ်ဒီးကစၢ်ယွၤဘၣ်ဆၣ် အဝဲသ့ၣ်တမၤလၢပှဲၤဝဲဘၣ်. ပထံၣ်ဘၣ်လၢ တနီၤနီၤန့ၣ် အဝဲသ့ၣ် တဘျီန့ၣ် ပထံၣ်ဘၣ်ဝဲဒၣ် ပှၤတဂၤမ့ၢ်နီၤ အဝဲ ဖဲလၢအတီၤ10အဆၢကတီၢ်န့ၣ် အဝဲ ဘၣ်တၢ်ဘါထုကဖၣ်လၢအဂီၢ်, ဘၣ်မနုၤအဃိသတးလဲၣ်န့ၣ် တၢ်လၢပထီၣ်ကၠိန့ၣ် ပအိၣ်ဒီးပညၣ်ယံာ်တဂၤတမံၤမ့ၢ်နီၤ, တနီၤနီၤန့ၣ် နကွၢ်န့ၣ် အဝဲသ့ၣ်အတၢ်ကျဲးစၢးဒီးအခိၣ်နူာ်န့ၣ် တဘျီဃီန့ၣ်ဖျိဝဲသ့, ဘၣ်ဆၣ်တနီၤနီၤန့ၣ် မဖြစ်နိုင်ဘူး, ပကဖျိထီၣ်အဂီၢ်န့ၣ် တမ့ၢ်တၢ်ညီဘၣ် တၢ်လၢအတီၤ10မ့ၢ်နီၤ. အဃိသတးန့ၣ်ဒီး မ့တမ့ၢ်ဘၣ်လၢကစၢ်ယွၤအတၢ်ဆိၣ်ဂ့ၤ, မ့တမ့ၢ်ဘၣ်လၢကစၢ်ယွၤအတၢ်မၤလီၤလးဒီး ဖျိထီၣ်တသ့ဘၣ်. အဃိသတးန့ၣ် ပအးလီၤလၢကစၢ်ယွၤစုပူၤ, ပအးလီၤ လၢာ်လၢာ်ဆ့ဆ့လီၤကွၢ်, ပမုၢ်လၢ်ဒီးပအးလီၤလၢာ်လၢာ်ဆ့ဆ့လီၤ. ဖိတဂၤအံၤမ့ၢ်ဖျိထီၣ်န့ၣ် ကမၤတၢ်သးခုကစီၣ်န့ၣ်လီၤ. ဘၣ်ဆၣ်တုၤမ့ၢ်လၢဖျိထီၣ်လီၤန့ၣ် အဝဲဃုထၢဝဲဒၣ် ကျဲလၢအဂၤတဘိ, ကျဲလၢအဂၤတဘိန့ၣ်လီၤ. တၢ်ဒ်န့ၣ်သ့ၣ်တဖၣ်အိၣ်ဝဲဒၣ်အါမး, ဒ်သိးပှၤတနီၤတၢ်တၢ်ဒီးကစၢ်ယွၤ တၢ်တၢ်ဒီးကစၢ်ယွၤဘၣ်ဆၣ်, ဃ့တၢ်အၢၣ်လီၤဒီးကစၢ်ယွၤဘၣ်ဆၣ် တုၤမ့ၢ်လၢကစၢ်ယွၤမၤလၢပှဲၤအီၤန့ၣ် အဝဲသ့ၣ် မ့မ့ၢ်တၢ်လၢ ဘၣ်ဒိဆါလၢအဝဲသ့ၣ်တဖၣ်အဂီၢ်လီၤန့ၣ် ပထံၣ်ဘၣ်လၢတမၤလၢပှဲၤလၢၤဘၣ်အတၢ်အၢၣ်လီၤဘၣ်မ့ၢ်နီၤ. ဖဲန့ၣ် ပကမၤလိဝဲဒၣ်ဖဲစံၣ်ညီၣ်ကွီၢ်အဆၢဒိၣ်11 အဆၢဖိ30 31နီၤ, မၤကတနွံစ့ၢ်ကီး ပဝဲသရၣ်ဒိၣ်အဝဲ ဟ့ၣ်ဝဲဒၣ် Bible study နီၤ, ပထံၣ်ဘၣ်ဖဲ စီၤယံးဖသး အဝဲမ့ၢ်ပှၤတဂၤလၢသးတီဒီးကစၢ်ယွၤန့ၣ်လီၤ. ဖဲလၢအဝဲဃ့ဝဲဒၣ်တၢ်အၢၣ်လီၤလၢကစၢ်ယွၤ, လၢကစၢ်ယွၤမ့ၢ်ဟ့ၣ်လီၤလၢပှၤမိၢ်ဖိန့ၣ်ဒီး ဖဲလၢအဝဲက့ၤကဒါက့ၤဆူအဟံၣ်, ဒီးပှၤလၢအဟဲ သဂၢၢ်အီၤအဆိကတၢၢ်န့ၣ် အဝဲကလုၢ်ထီၣ်ဝဲဒၣ်ဆူကစၢ်ယွၤန့ၣ်လီၤ. ဒီးဖဲအံၤန့ၣ် ဒ်ပသ့ၣ်ညါအသိးလီၤ. ဖဲဒ်အဝဲဃ့တၢ်အသိးန့ၣ် ကစၢ်ယွၤမၤလၢပှဲၤန့ၢ်ဘၣ်အီၤလီၤ. ဒီးတုၤမ့ၢ်အဝဲက့ၤလီၤန့ၣ် ပှၤလၢအဟဲသဂၢၢ်အီၤအဆိကတၢၢ်န့ၣ် မ့ၢ်ဝဲဒၣ်အဖိမုၣ်ဖိထဲတဂၤန့ၣ်လီၤ. ဖဲအံၤန့ၣ် ပမ့ၢ်ဖးဆဲးဝဲဒၣ် လၢအဖီလာ်န့ၣ် အဝဲတဲဝဲဒၣ်အဖိမုၣ် နဆီၣ်လီၤယၤနါမးလဲၣ်. ဘၣ်မနုၤအဃိသတးလဲၣ်န့ၣ် ပဖိမ့ၢ်အိၣ်အဂၤ 10 ဒၣ်လဲာ် ပှၤမ့ၢ်ဃ့ဝဲတဂၤန့ၣ် ပဟ့ၣ်အီၤတကဲဘၣ်. တၢ်လၢတၢ်လုၢ်ဒိၣ်ပှ့ၤဒိၣ်ခဲလၢာ်အကျါန့ၣ် ပဖိန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဂီၢ်လၢ ပမၤန့ၢ်အီၤလၢပကစၢ်ဒၣ်ဝဲတသ့ဘၣ်အဃိသတးန့ၣ် ပပာ်လုၢ်ပာ်ပှ့ၤအီၤ ဒီးပလီၢ်ကီအီၤဒိၣ်မးနီၤ. ဖဲအံၤပာ်ဖျါဝဲဒၣ် အဝဲအပိာ်မုၣ်တအိၣ် အပိာ်ခွါတအိၣ်လၢ အဝဲ အဂၤတဂၤတအိၣ်နီတဂၤဘၣ် အိၣ်ထဲဖိမုၣ်တဂၤဖိ, ဒီးအတၢ်ဟဲသဂၢၢ်အီၤဆၢကတီၢ်န့ၣ် အသးတဖျၢၣ်အံၤကမၤအသးဒ်လဲၣ်နီၤ. ပဝဲလၢအမ့ၢ်မိၢ်ပၢ်သ့ၣ်တဖၣ် ပမ့ၢ်ကွၢ်အီၤလၢအလီၢ် ဘၣ်သ့ၣ်သ့ၣ်ခိၣ်ကိၢ်အူတူဒၣ်လဲာ်န့ၣ် မ့မ့ၢ်ယၤန့ၣ် မ့ၢ်ယကဃ့ကညးဘၣ်ကစၢ်ယွၤ, ကစၢ်ယွၤဧၢ, တဘျီညါအံၤဒ်ဝံသးစူၤဘၣ်ယတၢ်အၢၣ်လီၤဒီးနၤမ့ၢ်နီၤ, တသ့ဘၣ်နီၤ, ယကဃ့ကညးဘၣ်လီၤ. ဘၣ်မနုၤအဃိသတးလဲၣ် မ့ၢ်ဖိမုၣ်ဖိအိၣ်ထဲတဂၤလီၤနီၤ. ဘၣ်ဆၣ်နာ်က့နီၤ ပထံၣ်ဘၣ်လၢစီၤယၤဖသးန့ၣ် ဒ်အဝဲအၢၣ်လီၤဒၣ်ဒီးကစၢ်ယွၤအသိးန့ၣ် အဝဲမၤပှဲၤဝဲဒၣ်န့ၣ်လီၤ. ပနၢ်ဟူဘၣ်တလီၢ်လီၢ်လီၤ. လၢပှၤတဲဝဲဒၣ်ဖံတဂၤမ့ၢ်နီၤ, သးပှၢ်မုၣ်တဂၤ အဝဲဘုၣ်ဝဲဒၣ်ထီၣ်ဖိခံဒု, အဝဲတဒုန့ၣ်ကစၢ်ယွၤအဂီၢ်, အဝဲတဒုန့ၣ်သးဂီၢ် ယဂီၢ် ဒ်န့ၣ်ဒီးဘုၣ်ဝဲဒၣ်လီၤ. ဒီးတုၤမ့ၢ် တုၤလၢပတဲလၢကစၢ်ယွၤအဂီၢ်လီၤန့ၣ် အဝဲဒိၣ်ထီၣ် ဒိၣ်ထီၣ် ဒိၣ်မ့ၢ်နီၤ, ဒိၣ်လီၤန့ၣ် ဖဲဒ်န့ၣ် အဝဲသးဖိကဒံကဒါဒီးက့ၤတဲက့ၤဒီးဝဲ ကစၢ်ယွၤဧၢ, ဟံးလံတဒု, ကဟံးလၢယတၢ်တဒု ဒီးအဝဲတဒုဒု ယကက့ၤဟံးဂ့ၤနတၢ်ဒီး ဖဲဒ်န့ၣ် ပာ်ဖျါဝဲဒၣ် တၢ်ကွဲးဖိပာ်ဖျါဝဲဒၣ် လၢအဝဲကဒံကဒါဒ်န့ၣ်အဃိသတးန့ၣ် အဝဲကဟံးဂ့ၤဝဲဒၣ်ကစၢ်ယွၤတၢ်တဒုဒ်န့ၣ်န့ၣ် အတၢ်သံကွံာ်လီၤ. ဒီးဖဲန့ၣ်န့ၣ် အဝဲတဲဒီးဝဲဒၣ် ကစၢ်ယွၤဧၢ, ခဲနံၣ်ဒု သံကွံာ်လံတဒုလံအဃိသတးန့ၣ် ခဲအံၤဒု ယကဟံးက့ၤလီၤ, လၢနဂီၢ်န့ၣ် ယကက့ၤဘုၣ်က့ၤလၢခံတဘျီ. ဒီးဖဲန့ၣ်ဒီး လၢခံန့ၣ်န့ၣ် ထီၣ်ဖိတဒုဒၣ်လဲာ်န့ၣ် သံကွံာ်ဝဲဒၣ်န့ၣ်လီၤ. မ့ၢ်လၢတၢ်အၢၣ်လီၤကဒံကဒါအဃိသတးမ့ၢ်နီၤ, ယသ့ၣ်နီၣ် ဘၣ်မနုၤအဃိသတးလဲၣ်န့ၣ် တၢ်လၢပမ့ၢ်တိာ်ပာ်လၢတၢ်သးခုကစီၣ်အဂီၢ်န့ၣ် အဝဲတၢ်လီၤဆီမ့ၢ်နီၤ, ဖျိဖျိဖျါလၢယမိၢ်မ့ၢ်နီၤ, ယမိၢ်န့ၣ် တဲဒၣ် ဖဲန့ၣ် အဝဲမ့ၢ်ဘူၣ်ထီၣ်န့ၣ် အဝဲတဲ မ့ၢ်အိၣ်လီၤခွံဒုဘၣ်လီၤ, ခွံဒုထဲန့ၣ်လီၤ အနုၢ်ပှဲၤနီၣ်မ့ၢ်နီၤ, မ့ၢ်အိၣ်ပသ့ၣ် 14 ဒု 15 ဒု သးမၤတကဲဘၣ်ဒီး, ဒီးဖဲန့ၣ်ဘၣ်တဘျီန့ၣ် အထီၣ်န့ၣ်ဖှံသ့ၣ် 14 ဒုမ့ၢ်ပှဲၤဒုလီၤမ့ၢ်နီၤ, နာ်က့သံဂ့ၤအတၢ်အိၣ်တၢ်လီၤခွံဒုလီၤ, လီၤဖဲန့ၣ် အဝဲတဲဒၣ် ဟ့ၣ်ဒီးသံကွံာ်လီၤကီပသ့ၣ်လီၤ, ယတဲမိၢ်ဒီးနတဲခွံဒုဘၣ်လီၤဘၣ်, အန့ၣ်မးအနုၢ်ပှဲၤနီၣ်, အမ့ၢ်ဒၣ်စ့ၢ်ကီး, ဒီးဖဲန့ၣ်နီၤ ထီၣ်ဖိန့ၣ်အါဒုလီၤန့ၣ် အဝဲလီၤသဃဲၤဂ့ၤတဒုတဒုမ့ၢ်နီၤ, လီၤအဝဲ ယမၤတၢ်သးခုကစီၣ်လၢ စးထီၣ်လၢယထီၣ်လံာ်စီဆှံကၠိန့ၣ် ယပၢ်န့ၣ်မၤလီၤဆီန့ၢ်ယၤခီဖိတခီ, ဒီးဖျါလၢဒ်သိးခီဖိလၢယဂီၢ်မၤလီၤဆီလၢယဂီၢ်တခီန့ၣ် ထွဲလီၤယၤကနိပံပံလီၤ. ပှၤမ့ၢ်လီၤဟိနာ်က့ အဝဲတလီၤဟိဘၣ်. ဘၣ်မနုၤလဲၣ်စိၤလၢယတၢ်လဲၤတၢ်က့ၤ တၢ်လဲၤဘူးလဲၤစ့တၢ်မနုၤအံၤ မၤလီၤဆီန့ၢ်ယၤ, စးထီၣ်လၢယထီၣ်ကၠိဒီးတုၤလၢယမၤတၢ် ယဖျိထီၣ်တစုဒီးယလဲၤမၤတၢ်လၢ ကစၢၢ်ခိၣ်ခံနံၣ်အထံးန့ၣ် စးထီၣ်လၢညါက့ၤလၢကီၢ်ရံ မၤသးလၢဒ်သိး တၢ်တမၤလၢၤန့ၢ်ယၤဘၣ်. ဖဲန့ၣ် လၢခံလီၤန့ၣ် ထီၣ်ဖိခွံဒုအကျါန့ၣ် မၤသးလၢအန့ၣ်တဒုန့ၣ် ပာ်မၤသးဒ်သိး စးက့တစဲးဖိ, လီၤန့ၣ်ယမိၢ်တဲဒၣ် ထီၣ်ဖိတဒုအံၤန့ၣ် မ့ၢ်ဘီၣ်မ့ၢ်ဂ့ၤဒ်န့ၣ် ယပာ်နၤလၢယဖိမုၣ်ကၠံအဂီၢ်, အဝဲတၢ်သးခုကစီၣ်တၢ်ဖံးတၢ်မၤအဂီၢ်, ဒီးဖဲန့ၣ်ထီၣ်ဖိတဒုန့ၣ် အတၢ်ဒိၣ်ထီၣ်တဆီတဆီန့ၣ် ဘီၣ်ကုနၤ, ဘီၣ်ကုနၤဒီး ဖဲန့ၣ်ဆၢကတီၢ်ဒီး ဘီၣ်ကုနၤလီၤန့ၣ် ဖဲန့ၣ်ယမိၢ်တဲ ယအဲၣ်လီၤတၢ်ဒီးကစၢ်ယွၤဒ်ယကဘၣ်မၤလၢအဆိလီၤဒီး, ဒီးအဝဲဆါကွံာ်ယၤဒီး အဝဲမၤန့ၢ်ဟ့ၣ်ယၤဘီၣ်နီၤ, အဝဲတဲဒၣ် အဃိသတးန့ၣ် တၢ်မ့ၢ်တၢ်တခါလၢ ဖဲလၢပမ့ၢ်အဲၣ်လီၤတၢ်ဒီးကစၢ်ယွၤန့ၣ် ပကမၤထွဲက့ၤအီၤမး, ပသုတကဒံကဒါတဂ့ၤမးနီၤ, တဘျီတခီၣ်န့ၣ် ပကဒံကဒါသ့ဝဲဒၣ်အဃိသတးန့ၣ် ကစၢ်ယွၤန့ၣ်သးအိၣ်ပှၤထီဘိထဲတမံၤန့ၣ် ပကဘၣ်တီဒီးအီၤန့ၣ်လီၤ. ဒီးလၢခံကတၢၢ်န့ၣ် သးအိၣ်ဖးဖျါထီၣ်ဝဲဒၣ်လံာ်စီဆှံဖိလၢ ဝံယံးရမံယၤအဆၢဒိၣ် 29 အဆၢဖိ 12 တုၤလၢ 14 န့ၣ် စံးဘၣ်ပှၤဒ်လဲၣ်, ဒ်သိးပကအဲၣ်ဒိးက့ၤဖးဖျါထီၣ်ကဒီးတဘျီ ဒ်ပှၤပၢၤလီၢ်ဆ့ၣ်နီၤဖးဖျါဝဲမ့ၢ်ကဲအသိး, ဒီးသုကကိးထီၣ်ယၤ, ဒီးသုကဘါထုကဖၣ်တၢ်လၢယၤ, ဒီးယကကနၣ်သုကလုၢ်လီၤ. ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါဒီးသုကထံၣ်န့ၢ်ယၤလီၤ. ဒီးယွၤစံးဝဲဒၣ်, သုကထံၣ်န့ၢ်ယၤဒီး, ယကဒုးဟဲက့ၤသုလၢသုလဲၤကဲကုၢ်အလီၢ်, ဒီးယကထၢဖှိၣ်သုလၢကယဲၢ်ပှၤကလုာ်အကျါ, ဒီးလၢကယဲၢ်တၢ်အလီၢ်ဖဲယဟီထီၣ်ကွံာ်သုလီၤ. ယွၤစံးဝဲဒၣ်, ဒီးယကဒုးဟဲက့ၤကဒါက့ၤသုဆူအလီၢ်ဖဲ ယမၢတၢ်စိာ်မၢကဲကုၢ်သုလီၤ. ဖဲအံၤပာ်ဖျါထီၣ်ဝဲဒၣ်လၢ သုကကိးထီၣ်ယၤ, ပကဘၣ်ကိးထီၣ်အီၤန့ၣ်လီၤ. မ့ၢ်ပှၤလၢအမၤစၢၤပှၤန့ၣ်လီၤ. ဒီးသုကဘါထုကဖၣ်, ပကဘၣ်ဘါထုကဖၣ်, ပကဘၣ်ဃ့တၢ်လၢအအိၣ်, ဒီးတုၤမ့ၢ်ပဃုအီၤ, ပကိးထီၣ်အီၤ, ပဃ့အီၤန့ၣ်လီၤ, ပကထံၣ်န့ၢ်အီၤ, ဒီးပကဒိးန့ၢ်ဘၣ်တၢ်စံးဆၢ, ဒီးဒ်သိးပတဲ မ့ၢ်ပနီၢ်ကစၢ် မ့တမ့ၢ်ဘၣ်တၢ်စိာ်မၢကဲကုၢ်ပှၤဘၣ်ဆၣ်, ပသးလၢအဘၣ်တၢ်စိာ်မၢကဲကုၢ်ပှၤသ့ၣ်တဖၣ်အံၤန့ၣ် ကလီၤ တၢ်ကိၢ်တၢ်ဂီၤ အတၢ်စိာ်မၢကဲကုၢ်ပှၤသ့ၣ်တဖၣ်အံၤန့ၣ် ကဟါမၢ်ကွံာ်ဝဲဘၣ် တုၤလၢ ဖဲလၢပဃုကစၢ်ယွၤ, ဖဲလၢပဘါထီၣ်ကစၢ်ယွၤ, ဖဲလၢပဃ့တၢ်လၢကစၢ်ယွၤအအိၣ်န့ၣ် ကစၢ်ယွၤကဟါမၢ်ကွံာ်ပတၢ်စိာ်မၢကဲကုၢ်သ့ၣ်တဖၣ်ဒီး ထီဘိန့ၣ် အိၣ်ကတဲာ်ကတီၤသးလၢကမၤစၢၤပှၤ ဖဲပလိၣ်တဘျီလၢ်လၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.